ပျးသုလၢပအီၣ်မ့ၤနၤ. ကဲဝဲဒၣ်နီၤ, အဝဲအံၤပဟဲတုၤလံ, ဒီးပအီၣ်သကိးမ့ၤလံ, ယဲဒုးတဟါညါယတဟဲဝံၤအီၣ်တၢ်နီတမံၤဘၣ်, ယဟဲအီၣ်လီၤယသကိးကျါ အတၢ်အီၣ်လဲၤလဲၤ. အဝဲ ထိၣ်ဒ့ၣ်, ထိၣ်ဒ့ၣ်ဖီ, ဘဲရၣ်, ညါတ့တၢ်လီၤန့ၣ်, အခါန့ၣ်ညါအုၣ်ထံလီၤဘဲညါ, မတၤဒုးဝံၤလီၤတၢ်ဝံၤဝံၤဒ်မး, အီၣ်စီၤထံဃာ် ကၠီမိၢ်ညါဒုးဝံၤလီၤ, အယဲၢ်ကုအံၤယဲၢ်, ကုအံၤဘဲတ့လီၤ, မ့ၢ်တခါန့ၣ် အဝဲဒၣ်ကိးကၠီနီၤ, ကိးကၠီ, အဝဲဒၣ် ကိးကၠီလၢ ကိးကၠီအံၤလီၤ, ကိးကၠီလၢလၢ, ပှၤတၢ်အီၣ်တၢ်အီဒူၣ်ဒီဒူၣ်ဒီထၢနီၤ, နကွၢ်သး, တကိးဒီးမဟဲတၢ်အံၤ, ဒီထၢ, ဘၣ်တၢ်နုၤဖဲအီၤ, ယဲဒ်, ယီၤဘဲရၣ်, လၢ တဟါညါယဲ ဒ့မုၣ်ခံဂၤဟဲဝံအီၤကသူဟီၣ်ဘီၣ်ဘဲမးဒီး ကသူဝံၤမးဒီးဘဲရၣ်, ကွၢ်လၢဒ့မုၣ်ဟဲဝံအီၤပသ့မ့ၢ်တလံၤဘၣ်, အဝဲ ခါလီၤပူၤဝဲခါလီၤယံၤလီၤ, ယကအီၣ်လီၤယဲဒ်, ယကပျးတၢ်လီၢ်တစဲးဖိ နကွၢ်သးတၢ်လီၢ်ခါမုၢ်တ့ၢ်, အဝဲပဟဲပှ့ၤပာ်တၢ်လီၢ်မး, အဃိသတးန့ၣ် ပဟဲမၤ ဟဲအီၣ်ပ့ၤအီၣ်မး, ပမၤ ခဲခဲနီၤ, ယကအီၣ်မ့ၤလီၤနီၤ, တၢ်ဘျုး, ပယဲတၢ်ဘ့ဘ့, ပအီၣ်မ့ၤဝံၤဘၣ်ပှၤဖိသၣ်ဂ့ၤလိာ်ကွဲ, တၢ်လီၢ်မုာ်မး, တၢ်ခါ, ဖိသၣ်ဂ့ၤလိာ်ကွဲ ယ friend ခံဂၤဟဲက့ၤထီၣ်လၢ, အလဲၤဟးကွၢ်ကွၢ်လၢ, ခဲလၢာ်ခီဖဲန့ၣ်န့ၣ် ကဲထံကျိဖိအိၣ်တဘိယဲၢ်လီၤ, လဲၤဟးကွၢ်, ဟဲက့ၤထီၣ်လံ, လီၤအဲၣ်မးလီၤ, ဝါဂ့ၤမး ကီၢ်ဖိသၣ်အီၣ်တၢ်ဝံၤက့ၤလိာ်ကွဲ, ဖိသၣ်ကျါတအီၣ်တၢ်ဘၣ်လၢပှၤဟီ ပဝဲစ့ၢ်ပအီၣ်တၢ်ဝံၤဝါဂ့ၤ, ဖိသၣ်ကျါက့ၤလိာ်ကွဲ, ဖိသၣ်ကျါတအီၣ်တၢ်, ပတလဲၤလၢၤဘၣ်ဖိမး, တလဲၤလၢ playground လၢၤဘၣ်, မုၢ်ဟါလံဒီး I'm gonna play Roblox on my iPad. Yeah. Okay. I'm gonna drive a truck. I haven't played. How about download it in your phone? Yeah, but it doesn't work on my phone. Bruh. I'm gonna play Roblox on your phone. But what exactly? If I play Roblox on it, it don't work. It does. No. It does. No. ပလဲၤအီၣ်မ့ၤလၢပှၢ်ပူၤ ပဟဲက့ၤလံ, ပက့ၤလၢက့ၤလီၤ မုၢ်ဟါလံ. 'Cause you don't have your phone. You said you play Adopt Me. I Adopt Me, but I need to know more. ပှၤလၢဟ့ၣ်ဂံၢ်ဘါပှၤတဖၣ်န့ၣ် တဘျုးဖးဒိၣ်ကိးဂၤဒဲး, မ်သုကဆိၣ်ချ့ တဂၤဒီးကိးနီၢ်ဂၤဒဲးန့ၣ်, ယဆၢဂ့ၤသု တၢ်ဘျုး.